Okay ဒီပုၢ်ဝဲၢ်နီၤ, တနံၤညါအံၤဒုး အဲၣ်ဒိးဟဲတဲပၠးသုတၢ်ဂ့ၢ်တၢ်ကျိၤတခါနီၤ ဒီပုၢ်ဝဲၢ်နီၤ. ဒီးယဆိကမိၣ်ဒုး ကကဲထီၣ်ဝဲဒၣ်ပှၤအါဂၤတၢ်ပဲာ်ထံနီၤဖးစ့ၢ်ကီး, ဒီးတကဲထီၣ်ဝဲတၢ်သူၣ်မံသးမုာ်စ့ၢ်ကီးလၢ ပှၤကညီဖိကျါဘၣ်ဒုးကအိၣ်တနီၤ, ဒီးတကဲထီၣ်စ့ၢ်ကီးဝဲဒၣ် တၢ်သူၣ်မံသးမုာ်ဝဲလၢပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါဒုးကအိၣ်ဝဲတနီၤ, သနာ်က့ဒီး ပကဘၣ်ပဲာ်ထံနီၤဖးစ့ၢ်နီၤ ဒီပုၢ်ဝဲၢ်နီၤ. ယဲဒုးပှၤ မၤသးဒ်သိးယတူၢ်ဘၣ်ဒုးတူၢ်ဘၣ်တကဲးနီၤ, သနာ်က့ဒီး ဝဲဒုး ပတမၤဘၣ်ပာ်တဲာ်ပသးဝဲသ့ၣ်သ့လီၤ. ဘၣ်မနုၤဃိလဲၣ် ပအိၣ်လၢတခီထံတခီကီၢ်လံနီၤ, သနာ်က့ဒီးအဝဲဒၣ် ခီဖျိလၢပပှၤကလုာ် ဒီးပမ့ၢ်ပသုးမုၢ်သံၣ်ဘိ ဒီးပထံပကီၢ် ဒ်သိးပပှၤကလုာ်သ့ၣ်တဖၣ်ဘၣ်ဃ့မှံဟးဖျိး ဘၣ်အိၣ်တမှံလၢပှၤထံပှၤကီၢ်အံၤ တအိၣ်တဂ့ၤအဂီၢ်ဒီး ပပျၢ်ထွဲပျၢ်ထီၣ်တသ့ယဲၢ်ဘၣ်. အိၣ်ဒီးပသူၣ်အိၣ်သးအိၣ်ဘၣ်ဒံးပပှၤကလုာ်ဒံး အဃိသတးဒီး ပဂုာ်ကျဲးစၢးလၢပသနၢၣ်ဒီးပဝဲအသိးန့ၣ် ပဂုာ်ကျဲးစၢးမၤတပှၢ်တၢၢ်စ့ၢ်ကီးလီၤနီၤ. အဃိသတးဒီးတၢ်တနံၤညါအံၤနီၤ တဂီၤညါအံၤဒီး အဝဲဒၣ်ဖဲမုၢ်ထူၣ်ထီၣ်န့ၣ် ကအိၣ်ဖဲ 3 နၣ်ရံၣ်လံနီၤ, သနာ်က့ယဖးန့ၣ်လဝံၤလၢပှၤဖိးလီၤဝဲန့ၣ် 1 နၣ်ရံၣ်န့ၣ်ဒီး တၢ်ကစီၣ်န့ၣ် ဃုဝဲဒၣ်အီၤလၢယအိၣ်န့ၣ် အဝဲဒ်သိးပှၤတဲယၤန့ၣ် သနာ်က့ဒီး ယတဟံးန့ၢ်တၢ်ရ့ဒိၣ် ယဆိကမိၣ်သးလၢကမ့ၢ်ဝဲတၢ်ရဲၣ်တၢ်ကျဲၤတခါခါ ဒီးကအိၣ်ဝဲကလဲၤသးလၢအဂ့ၢ်ဝီဒီး ယတတဲဖျါတၢ်ကစီၣ်ပူၤဘၣ်. သနာ်က့ဒီးယထံၣ်ဝဲဒၣ်လၢ Salween Press ဒုးကွဲးလီၤဝဲလံနီၤ, အဃိန့ၣ် သးခုစံးဘျုးဘၣ် Salween Press ဒိၣ်မး လၢအဝဲဒၣ်ယဟံးန့ၢ်ဘၣ်တၢ်ကစီၣ်ယဲ လၢအဝဲကွဲးလီၤဝဲလၢပယီၤကျိာ်, သနာ်က့ဒီးယကက့ၤကျီထံလၢကညီကျိာ်တနီၤဒီးယတဲထွဲလၢအဂ့ၢ်နီၤ. ဒ်ပသ့ၣ်ညါဘၣ်အသိးနီၤ ဖဲအပူၤကွံာ်တသီခံသီန့ၣ် ပှၤထီၣ်ဝဲဒၣ်ယိၤကျါစခါနီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ်တၢ အပှၤသ့ၣ်တဖၣ်လဲၤထီၣ်ဝဲဒၣ်န့ၣ် ထီၣ်ဝဲန့ၣ်နီၤ, ထီၣ်ဝဲန့ၣ်သုးက့တၢသုးရ့ၣ်တၢန့ၣ် ထီၣ်ဝဲန့ၣ် ဒီးမၤဒီးပာ်ဖှိၣ်သးဒီး PDF နီၤ, တၢ်ကွဲးပူၤန့ၣ်တဲဝဲဒ်န့ၣ်, ဒီးအဝဲသ့ၣ်ထီၣ်ဝဲဒီးမၤရှဲမၤပျီက့ၤဝဲဒၣ် ဒီးပသ့ၣ်ညါဘၣ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် ဟ့ၣ်လီၤက့ၤအသးသမူတဂၤ ဒုးသုထံၣ်ဘၣ်လံနီၤ, လၢဖိဒ့ဖိတဂၤလၢအမ့ၢ်စီၤဘူဘူနီၤ, နုာ်လီၤတၢ်ပၢၢ်ဆၢဖဲကအိၣ်ဖဲတနံၣ်ညါအံၤန့ၣ်လီၤနီၤ, ဖဲနံၣ်ဂီၢ်ထံးသီသီအံၤလီၤဒီး အဝဲဒၣ်သးသမူဟးထီၣ်က့ၤဝဲလၢထံကီၢ်ဒီးပှၤကလုာ်အဂီၢ်, သနာ်က့န့ၣ် လၢအဂီၢ်န့ၣ် မ့ၢ်တၢ်ဘျုးတၢ်ဖှိၣ်အိၣ်ဒ်လဲၣ်န့ၣ်နီၤ, အဝဲကဲထီၣ်ဝဲတၢ်သးဘၣ်ဒိတခါနီၤ. အဃိသတးဒီး ပသ့ၣ်ညါဘၣ်ဝဲဒၣ်လၢနံၤဖဲတၢ်ထီၣ်သ့န့ၢ်က့ၤဝဲဒၣ် အဝဲဒၣ် BGF 114 ပူၤဒိအသုးဒ့တၢ်လီၢ်တတီၤဖဲယိၤကျါန့ၣ်နီၤ, ပသ့ၣ်ညါဘၣ်လၢ ကဲၣ်တီစ့ၣ်စခါ လၢပယီၤကိးဝဲဒၣ်န့ၣ်နီၤ, အိၣ်ဝဲဒၣ်လၢ အဝဲဒၣ်မွန်ပြည်နယ် ဒီးအဝဲဒၣ်ဘီးလင်းမြို့နယ် ဖဲဖဲန့ၣ်န့ၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ BGF သုးကလၢၤအလီၢ်လၢ 1014 အံၤန့ၣ်နီၤ, BGF တပၤတသံဝဲနီတဂၤဘၣ်, ဒီးဘၣ်ဒိဝဲဒၣ်, ဒီးဘၣ်ဆၣ်သနာ်က့အတၢ်လီၢ်တၢ်ကျဲန့ၣ် ဘၣ်တၢ်ဒွဲၣ်အူဂ့ၤ, သနာ်က့န့ၣ် BGF လၢအအိၣ်ဝဲဒၣ်လၢ ပယီၤသုးမီၤစိရိၤတဖုအံၤ အစုဒုၣ်စုတီၤဖီလာ် လၢအမၤဝဲဒၣ်အနီၢ်ကစၢ်တၢ်ဘၣ်ဘျုး ဒီး အဝဲဒၣ်ဒုးထီဒါဝဲဒၣ် ပပှၤကလုာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖုအံၤနီၤ, လၢတၢ်ဒုးဘျီဝဲအံၤ ပသ့ၣ်ညါဘၣ်စ့ၢ်ကီးလၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သိၣ်ဒူတဂၤ ဘၣ်ဟ့ၣ်လီၤကွံာ်ကလီယၤသးသမူတဂၤ, မ့မ့ၢ်လၢ BGF တပၤန့ၣ် တၢ်သံတၢ်ပှၢ်တအိၣ်နီတဂၤဘၣ်, ဒီးတကးဘၣ်အမဲာ်ညါန့ၣ် တၢ်ဘၣ်ဒိဘၣ်ထံးအိၣ်ဝဲ, ဒီးပသ့ၣ်ညါဘၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢ အပှၤဘၣ်မူဘၣ်ဒါခိၣ်နၢ်တဂၤ ပျၢ်ကွံာ်ဝဲဒၣ်ခဲလၢာ်န့ၣ်လီၤ. ပှၤကညီ 30 ဘျဲၣ်နီၤ ဘူးကဒိန့ၣ်, ဘူးကဒိပှၤ 30 ဘျဲၣ်န့ၣ် ဘၣ်တၢ်ပျၢ်ကွံာ်အီၤကိးဂၤဒဲး, တကးဘၣ်အမဲာ်ညါ ဘၣ်တၢ်ဟ့ၣ်ထွဲဃုာ်က့ၤအီၤဒီးစုကဝဲၤခဲလၢာ်ခဲဆ့, ဒီးက့ၤဆှၢဝဲဒၣ်လၢလ့က့ၣ်စခါန့ၣ်လီၤ. အဃိသတးဒီးအဝဲတၢ်ပၢၢ်ဆၢဒ်တကလုာ်န့ၣ် မ့ၢ်တၢ်ပၢၢ်ဆၢဒ်လဲၣ်နီၤ. အဃိသတးဒီး မ့တမ့ၢ်ဘၣ်ခိၣ်နၢ်သ့ၣ်တဖၣ် တၢ်ရဲၣ်တၢ်ကျဲၤလၢဖီခိၣ်တမံၤမံၤဧါ, တၢ်ရဲၣ်တၢ်ကျဲၤအဝဲအီၤဒုန့ၣ် လၢတၢ်ကွဲးအဖီခိၣ်အပူၤန့ၣ်နီၤ လၢတၢ်သံကွၢ်သံဒိးဝဲဒၣ်ကညီတၢ်ပၢၢ်ဆၢ ပှၤမၤတၢ်ပၢၢ်ဆၢဖိအကျါ ပသုးက့တၢသုးခိၣ်တဂၤ တအိၣ်ကွဲးဖးဖျါမံၤဘၣ်နီၤ, ဒီးအဝဲသးတမံဘၣ်အဖီခိၣ်န့ၣ် တဲဝဲဒ်အံၤစ့ၢ်ကီးနီၤ. မ့ၢ်ဘၣ်ပျၢ်ကွံာ်ဒုး ပပျၢ်ကွံာ်သ့လီၤနီၤ, ပှၤကညီဖိကဒဲဒဲန့ၣ် ပနၢ်ပၢၢ်သ့လီၤ, ပှၤကညီဖိကဒဲဒဲဒုး ပပျၢ်ကွံာ်လိာ်သးသ့လီၤ, ပမ့ၢ်သုးက့ ပှၤသုးက့ဖိတဘ့ၣ်ဃီ ပအိၣ်တသဝီဃီအိၣ်, အီၣ်သကိးအီသကိး ဒီးလဲၤသကိးက့ၤသကိး လၢညါဒိၣ်ထီၣ်ဃုာ်သကိး, ဒီးဖံးသကိးမၤသကိးဘၣ်အဃိနီၤ, ခီဖျိလၢထံကီၢ်တၢ်အိၣ်သးကလုာ်ကပၤပၤအဃိဒီး အဝဲတနီၤနီၤဒီးကအိၣ်တီၢ်ဝဲလၢ ဒုၣ်ဒါတၢ်ကဟုကယာ်ဖီလာ်အိၣ်, တနီၤနီၤဒီးကအိၣ်ဝဲဒၣ်လၢကညီဒီကလုာ်တၢ်ကဟုကယာ်အိၣ်, တနီၤနီၤဒီးကအိၣ်ဝဲဒၣ်လၢ ဒ်သိးဒူသဝီဖိလုၢ်လၢ်ယါန့ၣ်အိၣ်အသိး, သနာ်က့ နမ့ၢ်ပျဲက့ၤနဒုၣ်နဒါန့ၣ် စုကဝဲၤဒုးတကြၢးလၢနကဘၣ်က့ၤဟ့ၣ်က့ၤဘၣ်နီၤ. အဃိသတးဒီး ဒီးစုကဝဲၤမတၤဒုးက့ၤအးလီၤဝဲလၢကၠီပျီ ဒီးပျဲက့ၤဝဲခဲလၢာ်ခဲဆ့န့ၣ် 30 န့ၣ် က့ၤဆှၢဝဲဒၣ်ဒီးပှၤတဝီဖိကါ, က့ၤဆှၢဝဲဒၣ်လၢတၢ်အဝဲဒၣ်လ့က့ၣ်စခါန့ၣ် လ့က့ၣ်ဒီးယိၤကျါစခါန့ၣ် အဘူးလိာ်သးလီၤမ့ၢ်နီၤ. အဃိသတးဒီးအဝဲန့ၣ် ဘူးကဒိဒီးပှၤတဖၣ်န့ၣ် က့ၤဘၣ်ဝဲမုာ်မုာ်ခုၣ်ခုၣ်လီၤနီၤ, တၢ်တမၤတံာ်တာ်တၢ်မၤတတြီနီတမံၤဘၣ်. သနာ်က့လၢတၢ်ထီၣ်ဒုးဝဲအဖီခိၣ်န့ၣ် ဘၣ်မနုၤအဃိလၢ တၢ်ဒုးဝဲအံၤအဖီခိၣ်န့ၣ် ကဲထီၣ်က့ၤဝဲတၢ်ကလီကလီလၢ သိၣ်ဒူဘၣ်ဟ့ၣ်လီၤက့ၤသးသမူတဂၤအဂီၢ်န့ၣ်နီၤ, ပသ့ၣ်ညါဘၣ်ထွဲဘၣ်ဝဲဒၣ်လၢ BGF ဟ့ၣ်ထွဲဝဲဒၣ် RPG 7 တခိၣ်, ဒီးကျိဖုၣ်တခိၣ်, ဒီး အဝဲ AR တခိၣ်န့ၣ်လီၤ. အဃိသတးဒီးတၢ်အဝဲအံၤဟီဒ်န့ၣ် ကဲထီၣ်ဝဲဒၣ်ထံဖိကီၢ်ဖိကမျၢၢ်တနီၤ တၢ်သူၣ်တမံသးတမုာ်ဘၣ်မဲာ်ညါ တၢ်ပဲာ်ထံနီၤဖးကဘၣ်အိၣ်ထီၣ် ဒ်န့ၣ်အသိးစ့ၢ်ကီး ပမုၢ်လၢ်စ့ၢ်ကီးလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပှၤတီခိၣ်ရိၣ်မဲဒၣ်ခိၣ်နၢ် လၢသုးက့တၢတဖၣ်စ့ၢ်ကီး ကရှဲကလဲက့ၤဝဲတၢ်ဂ့ၢ်ဝဲ လၢဘၣ်မနုၤအဃိလၢဒုၣ်ဒါ 30 ဘျဲၣ်လၢဘၣ်တၢ်ဖီၣ်ချုးအီၤ ဘၣ်တၢ်က့ၤဆှၢက့ၤအီၤ ဒီးအဝဲ စုကဝဲၤပီးလီသ့ၣ်တဖၣ် က့ၤဘၣ်သဘျ့လဲၤဘၣ်သဘျ့ဒ်န့ၣ်လဲၣ်နီၤ. တခီလၢကညီတၢ်စံၣ်စိၤတဲစိၤအိၣ်ဒီးတၢ်ပၢၢ်ဆၢအပူၤ ပတၢ်နၢ်ဟူဘၣ်လၢဒူသဝီကညီဖိသ့ၣ်တဖၣ် လၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ် တၢ်ခါက့ၤဆှၢက့ၤအီၤဒီးစုကဝဲၤပီးလီဒ်န့ၣ် တအိၣ်နီတဘျီဘၣ်န့ၣ် အဝဲပသ့ၣ်ညါဘၣ်စ့ၢ်ကီးလီၤနီၤ. ဟီၣ်ခိၣ်ဒီဖျၢၣ်စ့ၢ်ကီးတၢ်ဒုး အကလုာ်ကလုာ်စးလၢဟီၣ်ခိၣ်တၢ်ဒုးတၢတဘျီတုၤလၢဟီၣ်ခိၣ်တၢ်ဒုးခဲခဲအံၤ တၢ်ဒုးကတၢၢ်တသ့ဘၣ်မဲာ်ညါအံၤန့ၣ် ဒုၣ်ဒါလၢပှၤဖီၣ်ချုးန့ၣ် ပှၤတက့ၤဆှၢဝဲဒီးစုကဝဲၤနီတဘျီဘၣ်နီၤ. မ့မ့ၢ်ကစၢ်ဒုးမ့ၢ်က့ၤဆၢနက့ၤဆၢသ့မ့ၢ်နီၤ ပျၢ်ကွံာ်က့ၤဒုးသ့ သနာ်က့ပၣ်ဃုာ်ဒီးစုကဝဲၤပီးလီသ့ၣ်တဖၣ်လီၤနီၤ. အဝဲန့ၣ်ကဲထီၣ်ဝဲဒၣ်တၢ်တမုာ်တၢ်သူၣ်တမုာ်သးတမုာ်ဘၣ်လီၤနီၤ. အဃိသတးဒီးဟီၣ်ကဝီၤဒီးသိၣ်ဒူဖိသ့ၣ်တဖၣ်တနီၤအကျါစ့ၢ်ကီး ကဲထီၣ်ဝဲတၢ်သူၣ်လီၤဘှံးသးလီၤတီၤကလီကလီလၢတၢ်လဲၤထီၣ်ဝဲဒၣ်တၢ်လီၢ်ဝဲတဘျီအံၤနီၤ. အိၣ်စ့ၢ်ကီးဒီးတၢ်သံတၢ်ပှၢ် အိၣ်စ့ၢ်ကီးဒီးတၢ်ဘၣ်ဒိဘၣ်ထံးခီဖျိသးကတၢၢ်ကတၢၢ်န့ၣ် တမ့ၢ်တၢ်ကဲဘျုးကဲတၢ်နီတမံၤဘၣ်. အိၣ်ဒၣ်ဟီၣ်ကဝီၤတၢ်လီၢ်တၢ်ကျဲ လၢမၤရှဲမၤပျီဝဲဖဲန့ၣ်လီၤနီၤ. ဒီးပသ့ၣ်ညါဘၣ်လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်နီၤ ပှၤကညီ 30 ဘျဲၣ်အံၤန့ၣ် အဝဲဘၣ်တၢ်က့ၤပျၢ်ကွံာ်အီၤလံနီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢ ပှၤတီခိၣ်ရိၣ်မဲတဂၤပျၢ်ကွံာ်ဝဲဒၣ်ကိးဂၤဒဲးလီၤ. ဟ့ၣ်လီၤဝဲဒီးကျိဒီးဝၣ်သ့ၣ်တဖၣ်ခဲလၢာ်လီၤ. ဒီးမၢက့ၤအိၣ်ဂ့ၤလၢလ့က့စခါန့ၣ်နီၤ ဖဲယူၤကျါစခါလီၤဝံၤအလီၢ်ခံန့ၣ်နီၤ. အဝဲလ့က့စခါလၢသုးက့တၢန့ၣ်နီၤ. အဃိသတးဒီးတၢ်ဝဲတၢ်လွံၢ်အဘူးကဒိပှၤတဖၣ်န့ၣ်က့ၤဝဲလီၤနီၤ. ဒီး video clip တနီၤနီၤ ပှၤကထံၣ်ဝဲလၢကါဝံၤန့ၣ် ပှၤတီၣ်ထီၣ်ဝဲသ့ၣ်ဒီးကူဒီးကါန့ၣ် အဝဲပျဲက့ၤလိၤလိၤလီၤနီၤ. သနာ်က့အီၤဒ်န့ၣ် အခီပညီတအိၣ်ဘၣ်နီၤ. အဝဲန့ၣ် ဒုၣ်ဒါအပှၤလီၤ. ဒုၣ်ဒါအပှၤ ပှၤမၤသကိးဒီးပယီၤမီၤစိရိၤ, ပှၤမၤသကိးလၢအိၣ်ဒီးတၢ်ပဲာ်တၢ်ကတိၤလၢကညီကျိာ်သနာ်က့န့ၣ် ဖံဘၣ်ခိၣ်န့ၣ်အိၣ်ဒီး အဝဲဒၣ် အဝဲပကတဲယၤလဲၣ် ဒီးအဝဲဒၣ်ပယီၤတၢ်ပနီၣ်လီၤနီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိ အဝဲသ့ၣ် က့ၤဘၣ်သဘျ့က့ၤလဲၤဘၣ်သဘျ့န့ၣ် ကဲထီၣ်စ့ၢ်ကီး တၢ်သူၣ်မံသးမုာ်တခါလၢမ့ၢ်ဝဲကညီဖိကဒဲဒဲဒီးတမၤသံမၤဝီလိာ်သးဘၣ်န့ၣ်မ့ၢ် သနာ်က့ဒုးလၢစုကဝဲၤပီးလီပၣ်ဃုာ်ဝဲဒီး တၢ်သူၣ်လီၤဘှံးသးလီၤဘှံးဒီး သုးမုၢ်သံၣ်ဘိသ့ၣ်တဖၣ် ဘၣ်တူၢ်ဆါသးကလီကလီဝဲလၢဘျီဝဲအံၤဒုး တကဲထီၣ်ဝဲဒၣ်တၢ်သူၣ်မံသးမုာ်လၢပှၤတနီၤနီၤအကျါဘၣ်စ့ၢ်ကီးလီၤနီၤ. မ့မ့ၢ်ဒ်အံၤသ့ပျၢၤစ့ၢ်ကီးဒီး တၢ်ပၢၢ်ဆၢယၤကစဲးလဲၤတဖၣ်ယံာ်ဒံးနီၤ. အဃိသတးဒီး ဒီပုၢ်ဝဲၢ် ပကတဲလၢအဂ့ၢ်အကျိၤလၢအထီဒီးပတဲတသ့ဘၣ်. ဒီးအဝဲသ့ၣ်အတၢ်ရဲၣ်တၢ်ကျဲၤကအိၣ်ဒ်လဲၣ်, ကဖံးကမၤဝဲဒ်လဲၣ်, ကမၤဝဲဒ်လဲၣ်ဒီး ယဆိကမိၣ်ဒီး ကရဲၣ်ကကျဲၤဝဲတခါခါလီၤနီၤ. အဃိသတးဒီး ပဆၢမုၢ်လၢ်ဒီပုၢ်ဝဲၢ်သ့ၣ်တဖၣ် နသုကနုာ်လီၤကွၢ်ဖဲ Salween Press အ page န့ၣ် ကွဲးဝဲဒၣ်လၢလၢပှဲၤပှဲၤဖဲန့ၣ်လီၤနီၤ. အဃိသတးဒီး ပှၤတနီၤနီၤဒီးကပဲာ်ထံနီၤဖးက့ၤဝဲနီၤ. ဒီးအဝဲဒၣ်ပတဆိကမိၣ်ကမၣ်လိာ်သးဒုးတအိၣ်ဘၣ်. သနာ်က့ဒီးတၢ်ဂ့ၢ်ဝဲအံၤအဖီခိၣ်ဒီး ပဘၣ်ဒုးဖျါထီၣ်နီၤ. တၢ်ဒုးတၢ်ယၤဒီတဘျီညါနီၤ. ဒီးအဝဲကဲထီၣ်သးဒ်ဒ်အံၤဒုးနီၤ. လၢန့ၣ်အကျါန့ၣ် ကွဲးဝဲဒၣ်ပှၤ 30 ဘျဲၣ်အကျါန့ၣ် ပၣ်ဃုာ်စ့ၢ်ကီးဒီးပယီၤတနီၤနီၤ လၢပှၤက့ၤဆှၢက့ၤလၢလ့က့စခါန့ၣ်နီၤ. အဃိသတးဒီး ပမ့ၢ်က့ၤကွၢ်လၢမဟါတၢ်ဒုးကဲထီၣ်တဘျုးတီၤညါနီၤ. သနာ်က့ဒ်လဲၣ်ဒ်လဲၣ်ဂ့ၤဒုး အဝဲဒၣ် ပဝဲပကညီဖိ လၢ ပသူၣ်ဆူၣ်သးဂဲၤလၢထံရူၢ်ကီၢ်သဲးသ့ၣ်တဖၣ်န့ၣ် သုတဘၣ်သးဟးဂီၤတဂ့ၤ, သုတဘၣ်သွံၣ်စးဒီးသုဂံၢ်သုဘါတဂ့ၤ, ဒီးသိၣ်မှံသိၣ်ဒူသ့ၣ်တဖၣ်နာ်က့သ့ၣ် တဘၣ်သးဟးဂီၤတဂ့ၤ, ဒီးပှၤလၢဆီၣ်ထွဲမၤစၢၤပပှၤကလုာ်သ့ၣ်တဖၣ်န့ၣ် သးဟးဂီၤတဂ့ၤ. သနာ်က့န့ၣ် အဝဲဒၣ်ယအဲၣ်ဒိးတဲန့ၣ် ပကဘၣ်ဒိးထံဆိနၢ်, ဒီးပကဘၣ်သမံသမိးမ့ၢ်လီၤတံၢ်လီၤဆဲးမး, ဒီးပှၤလၢပနာ်န့ၢ်အီၤမ့ၢ်သ့, မ့ၢ်ကဲထီၣ်တၢ်ဂံၢ်တၢ်ဘါ တၢ်ဘၣ်ဘျုးဘၣ်ဖှိၣ်လၢပပှၤကလုာ်မးဒီး ပမ့ၢ်ကြၢးမၤဒီးပကဘၣ်မၤလီၤနီၤ. အဃိသတးဒီးတၢ်ဘျုးဒိၣ်မး ဒီပုၢ်ဒီဝဲၢ်သ့ၣ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, မၢသုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်န့ၣ် ကလဲၤကက့ၤဒၣ်ဝဲလၢသုတၢ်ဖံးတၢ်မၤအပူၤ, လၢသုတၢ်ဖံးတၢ်မၤကလၢကပှဲၤထီဘိန့ၣ်မ့ၢ် အဝဲယတၢ်ဆၢဂ့ၤသုလီၤနီၤ. ပှၤ 30 ဘျဲၣ် လၢဘၣ်တၢ်ဖီၣ်ချုးန့ၢ်အီၤ, ဒီးပှၤဘၣ်ဒိတဖၣ်ဒီးဘၣ်တၢ်ပျဲက့ၤက့ၤအီၤလၢာ်လံနီၤ, ပၣ်ဃုာ်ဒီးစုကဝဲၤပီးလီၤနီၤ. Okay, ဒ်လဲၣ်တၢ်ဘျုးဒိၣ်မးလီၤနီၤ, ဒီပုၢ်ဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး.